ဒီပုၢ်ဒီဝဲၢ် ဟါလၢအဂ့ၤကိးဂၤဒဲးမ့ၢ်နီၤ, ထါညါဒ်ပလဲၤကဒါလၢတၢ်ကစီၣ်တၢ်ဂ့ၢ်တၢ်ကျိၤမ့ၢ်နီၤ. ဖဲမုၢ်ဆါဂၤဒီး ပမၤန့ၢ်ဒီပုၢ်ဒီဝဲၢ်လၢအဝဲဒၣ် နံၤကမှံသနၢၣ်တဝံၤလံမ့ၢ်နီၤ. တဘျီတခီၣ်န့ၣ် ဒီပုၢ်ဒီဝဲၢ်သ့ၣ်တဖၣ်ဃ့ထီၣ်ယၤစ့ၢ်ကီးမ့ၢ်နီၤ, လၢမၢယဂဲၤတၢ်လီၤနံၤသ့ၣ်တဖၣ် သနာ်က့ဒီး တၢ်လၢအဂဲၤလဲၤသးလၢအဂ့ၢ်အဝီန့ၣ် ပဂဲၤအီၤလၢအဂ့ၢ်အဝီလီၤမ့ၢ်နီၤ. တၢ်လီၤနံၤတအိၣ်ဒီဒူၣ်ဒံး, တနံၣ်ညါအံၤ နံၣ်လၢကဟဲအံၤဒီးယဆိကမိၣ်မ့ၢ်နီၤ, ပမ့ၢ်စိာ်မူစိာ်ဂဲၤအိၣ်မူအါဒံးဒီး တၢ်လၢကမၤသးဒ်လဲၣ် လၢပပှၤကလုာ်အကျါဒီး ပကဂဲၤလိဝဲ drama ကအိၣ်ဒီဒူၣ်မ့ၢ်နီၤ. ယဲန့ၣ် ယတအိၣ်တယၢၢ်ဖှံတယၢၢ်ဃၢတၢ်ဘၣ်, တၢ်လၢအလဲၤသးလၢအဂ့ၢ်အဝီဒ်လဲၣ်ဒ်လဲၣ် ဘၣ်ဘၣ်ပာ်ပာ်ဖျါလီၤမ့ၢ်နီၤ. ဒီးတနံၤအံၤဒီး ပကလဲၤကဒါက့ၤဝဲလၢတၢ်ကစီၣ်တၢ်ဂ့ၢ်တၢ်ကျိၤနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ် တၢ်ဘၣ်ထွဲဘၣ်ဃးတခါန့ၣ် ဘၣ်ထွဲဘၣ်ဃးဝဲဒီးကလံၤစိးသိၣ်မှံၤသၢဖုနီၤ, ဒီးပသ့ၣ်ညါဝဲဒၣ်လၢ မြောက်ပိုင်းမဟာမိတ်သုံးဖွဲ့ အဂ့ၢ်အခါန့ၣ် ဒီးပထံၣ်ဝဲဒၣ်လၢမဟါကတၢ်ကစီၣ်ဒီးဟးထီၣ်ဝဲဒီဒူၣ်လံ ဒီးတနံၤညါဟးထီၣ်ဝဲစ့ၢ်ကီးလၢအဝဲ သိၣ်မှံၤသၢဖုအခၣ်စးနီၤ, လီၤဆီဒၣ်တၢ်လၢ MNDAA တဖုန့ၣ် ကိးကၣ်တဖုန့ၣ်မ့ၢ်နီၤ. အဝဲတၢ်တဖုန့ၣ်န့ၣ် အဝဲသ့ၣ်မၤဝဲတၢ်စဲးစုပနီၣ်နီၤ, သၢဖုလၢာ်အခၣ်စးဒီးတၢ်ထံၣ်လိာ်သးဒီးသုးမီၤစိရိၤဖဲလၢကိးဒၣ်လၢ အဝဲဒၣ် ကူမဲအဝ့ၢ်မ့ၢ်နီၤ. ကူမဲအဝ့ၢ်န့ၣ် အိၣ်ဝဲဒၣ်စီၤစုၤလိာ်သးဒီးတရူးကီၢ်ဒီးကီၢ်ပယီၤကီၢ်ဆၢန့ၣ် ကံလိ 400 မ့ၢ်နီၤ. အဃိန့ၣ် အဝဲသ့ၣ်မၤဝဲတၢ်ပတုာ်တၢ်ခးခါန့ၣ် တၢ်ဂ့ၢ်တၢ်ကျိၤခါန့ၣ် အဝဲတချုးလၢပကလဲၤတၢ်ဂ့ၢ်ဒံးဘၣ် ယကတဲပၠးဆိဒီပုၢ်ဒီဝဲၢ် အဝဲသ့ၣ်အီၤဒ်န့ၣ် ခဲအံၤန့ၣ် လီၤဂာ်ဒ်သိးလၢ အဝဲကိးကၣ်န့ၣ် အဝဲဒၣ်ပှၤတဖုန့ၣ် ပမ့ၢ်တဲတၢ်ကတိၤလၢအလၢာ်န့ၣ်မ့ၢ်နီၤ မ့ၢ်ဝဲဖီၣ်ပျံၤလၢတရူးလီၤတံၢ်စ့ၢ်ကီး, ဒီးအဝဲသ့ၣ်န့ၣ် တၢ်လဲၤထံရူၢ်ကီၢ်သဲးကျဲန့ၣ် အဝဲတပၢၢ်ဘၣ် လၢယတၢ်ထံၣ်တဂၤမ့ၢ်နီၤ. ဘၣ်ဃးသနာ်က့ဒုးယၤဒုးဂံၢ်ဆူၣ် ခီဖျိလၢတရူး ပကတဲလၢတရူး အဝဲဖီၣ်န့ၢ်အပျံၤလၢလီၢ်ခံ ဘၣ်ဆၣ်သနာ်က့ဒ်သိး အဝဲသ့ၣ်ဒုးယၤပၢပြးသနူကဂၢၢ်အဂီၢ်န့ၣ် အဝဲကးတံာ်ဝဲဒၣ်အဖှဲးန့ၣ် AA ဒီး TNLA, မ့မ့ၢ် TNLA ဖုဒီးအဝဲတၢ်ဂဲၤဆၢထၢၣ်န့ၣ် ယံာ်တကဲး ဒီး AA တဖုဒီးတယံာ်ဒံးဘၣ်. သနာ်က့ကိးကၣ်တဖုအံၤန့ၣ် ဖဲ 1989 နံၣ်န့ၣ် အဝဲသ့ၣ်ပကတဲလဲၣ် အဝဲ မြောက်ပိုင်း ဗမာကွန်မြူနစ်ပါတီ ပြိုကွဲရေး နီၤ, လၢ မြောက်ပိုင်း န့ၣ် ပယီၤ Communist Party ဟးဂီၤဝဲလီၢ်ခံန့ၣ်, ဒီးပှၤသ့ၣ်တဖၣ်န့ၣ် အဒ့အကြၢးန့ၣ် မ့ၢ်စ့ၢ်ကီး ခွန်ဆန် အဖှဲးစ့ၢ်ကီးလီၤမ့ၢ်နီၤ. ဒီးပမ့ၢ် ပှၤအါဂၤဒီးမ့ၢ်ဃုသ့ၣ်ညါလၢထံရူၢ်ကီၢ်သဲးလီၤတံၢ်လီၤဆဲးန့ၣ် ကသ့ၣ်ညါဝဲလီၤ. ဒီးအဝဲသ့ၣ်န့ၣ် ပကတဲလဲၣ် လၢဖဲလၢ ကီၢ်ပယီၤ Communist Party ဟးဂီၤဝဲလီၢ်ခံန့ၣ် အဝဲတၢ်ကရၢကရိလၢဘၣ်တဲာ်က့ၤဖှဲးထီၣ်ဝဲ ဖဲန့ၣ်လွံၢ်ဖုအကျါန့ၣ် အဝဲသ့ၣ်န့ၣ်မ့ၢ်ပှၤလၢ အိၣ်တီၢ်တဖုမ့ၢ်နီၤ, မ့ၢ်ပှၤတဖုစ့ၢ်ကီး. ဒီးဖဲန့ၣ်အခါန့ၣ် ပကတဲလဲၣ် ဖဲအဝဲသ့ၣ်တၢ်ကရၢကရိလီၤပှီၢ်အခါန့ၣ် ဒီးပကတဲအဝဲသ့ၣ်ဖှဲးထီၣ်က့ၤဝဲဒၣ် အဝဲသ့ၣ် MNDAA အတၢ်ကရၢကရိတဖုအံၤန့ၣ် ဘၣ်တၢ်ကရၢကရိထီၣ်လၢ ပမ့ၢ်တဲတၢ်ကတိၤလၢတရူးလီၤ. တရူးမၤန့ၢ်အဝဲသ့ၣ် ဒီးသ့ၣ်ခိၣ်နၢ်တနီၤန့ၣ် လဲၤဃ့အိၣ်ကဒုဝဲဒၣ်လၢတရူးကီၢ်အိၣ်ဝဲ, ဒီးဘၣ်ဆၣ်သနာ်က့န့ၣ် ပသ့ၣ်ညါဝဲဒၣ်လၢတၢ်ဂ့ၢ်တၢ်ကဲထီၣ်ကဒီးအသးအီၤဒ်န့ၣ် လၢ 2009 န့ၣ် အဝဲ အသ့ၣ်န့ၣ်မ့ၢ်ဝဲဒၣ် အဝဲပှၤဖီၣ်စုကဝဲၤတဖု လၢအဝဲအိၣ်ဝဲဒၣ်ဖဲကီၢ်ဆၢန့ၣ်, ဒီးပသ့ၣ်ညါလၢသုးမီၤစိရိၤန့ၣ် ဆီၣ်သကူထီၣ်အဝဲသ့ၣ်ခံလၢ ဆီၣ်သနံးအဝဲသ့ၣ်လၢကကဲထီၣ်ဝဲဒၣ် BGF, ဘၣ်ဆၣ်သနာ်က့ အဝဲသ့ၣ်တတူၢ်လိာ် BGF ဘၣ်ဒီး တၢ်ဘၣ်သဂၢၢ်တၢ်ခးလိာ်သးဒီး အဝဲကိးကၣ်ဖဲန့ၣ် ကဲထီၣ်ဒိၣ်ဒိၣ်မုၢ်မုၢ်ဒီးမီၤစိရိၤန့ၣ် ပမ့ၢ်တဲန့ၣ် ဖဲန့ၣ်အခါန့ၣ် ဖဲန့ၣ်အခါန့ၣ် ယတိၢ်နီၣ်ဒံးမ့ၢ်နီၤ, ပတိၢ်နီၣ်ဒံး အဝဲတၢ်ကစီၣ်တၢ်ဂ့ၢ်တၢ်ကျိၤဖဲန့ၣ် ကိးကၣ်နုာ်လီၤလၢဝ့ၢ်ပူၤ, မီၤစိရိၤနုာ်လီၤဖဲန့ၣ် ဟံးန့ၢ်တၢ်ဖိတၢ်လံၤဒီဒူၣ်လီၤလၢဝ့ၢ်သ့ၣ်တဖၣ်န့ၣ်, ဖဲန့ၣ်ဒီးပကတဲလဲၣ် အဝဲဒၣ် MNDAA တၢ်ပၢတၢ်ပြးခဲလၢာ်န့ၣ် လီၤက့ၤဝဲဒၣ်လၢသုးမီၤစိရိၤစုဒုၣ်စုတီၤဖီလာ်မ့ၢ်နီၤ. ဒီးဖဲန့ၣ်မးန့ၣ် MNDAA န့ၣ် အဝဲသ့ၣ်မၤဝဲတၢ်စဲးစုပနီၣ် NCA ဒီးသုးမီၤစိရိၤတဘျီဖဲန့ၣ်, ဒီးလၢခံမးဒီး အဝဲသ့ၣ်စးထီၣ်က့ၤလၢ 2009 2010 တနံၣ်ဘၣ်တနံၣ်ဒီး အသ့ၣ်တၢ်ဂဲၤလိာ်က့ၤအဖီခိၣ်န့ၣ် အသ့ၣ်ဒုးအိၣ်ထီၣ်ဝဲ ခံဝးတၢနွံ စစ်ဆင်ရေး မ့ၢ်နီၤ, 1026 စစ်ဆင်ရေး ခါမ့ၢ်နီၤ, 1027 ဒ်အရဲၣ်ကျဲၤခါအံၤန့ၣ် အဝဲလၢအခီၣ်ထံးလံၤလံၤလံ အလဲၤသးဒ်အံၤမ့ၢ်နီၤ, ပကွၢ်လၢဖျါမၤသးတရှဲဒိၣ်ဒိၣ်ဘၣ်. ခီပညီန့ၣ် ဒုးယၤတပၤန့ၣ် လဲၤသးဖျးဖျးဖျးဒီး ခဲအံၤန့ၣ် လီၤဂာ်မးစခါတဖၣ်န့ၣ် သုးမီၤစိရိၤတဖၣ်န့ၣ် က့ၤမးလၢကထိကထိဘၣ်တခးဘၣ်တဖီၣ်မ့ၢ်နီၤ. သနာ်က့လၢတၢ်ကစီၣ်ပူၤဒီး မီၤစိရိၤပာ်ဖျါထီၣ်ဝဲဒၣ်သုးလၢဘၣ်တၢ်က့ၤဆှၢတနီၤန့ၣ် တၢ်ဟံးန့ၢ်အီၣ်ဂံၢ်ဝီတၢ်ဒုးနၤထီၣ်ပူၤ လ့တက့ၤတဒုလီၤဝဲနီတဘျီဒီပုၢ်ဒီဝဲၢ်မ့ၢ်နီၤ. အဃိန့ၣ် တၢ်ကလဲၤသးဒ်န့ၣ် ပထံၣ်လံမ့ၢ်နီၤ. ဘၣ်ဆၣ်သနာ်က့န့ၣ် တၢ်ကစီၣ်ခိၣ်တီလၢတဟါညါလၢယအဲၣ်ဒိးတဲပၠးဝဲဒီပုၢ်ဒီဝဲၢ်အီၤဒ်န့ၣ် ဖဲအဝဲဒၣ်သိၣ်မှံၤသၢဖုအခၢၣ်စးဒီး သုးမီၤစိရိၤသ့ၣ်တဖၣ်မၤန့ၢ်ဝဲဒၣ်တၢ်သးလီၤပလိာ်ခဲအံၤ ပှဲၤထီၣ်ဝဲဒၣ်သၢဝီတဝီဖဲမဟါကတနံၤဖဲ မၤဝဲဒၣ်ခံသီ မၤဒၣ်လါ January အသီ 10 တုၤလၢ 11 သီ 2024 န့ၣ် ဖဲလါ January 11 သီ ခံနံၤတနံၤ ဟါလီၤခီ 9 နၣ်ရံၣ်န့ၣ် မၤန့ၢ်ဝဲတၢ်သးလီၤပလိာ် လၢကပတုာ်ဝဲဒၣ်တၢ်ပတုာ်တၢ်ခးဒီးတၢ်ဂ့ၢ်သၢထံၣ် ဒီးဘၣ်ဆၣ်သနာ်က့န့ၣ် လၢခံတနံၤ လါ January 12 သီ ခီလီၤဖဲဖးဖီမုၢ်တီတီန့ၣ်လီၤ. န့ၣ် အဝဲသုးမီၤစိရိၤစးထီၣ်ခးကဒါက့ၤအဝဲသ့ၣ်ဒီးလံမ့ၢ်နီၤ, ခးဆိဝဲဒၣ်က့ၤအဝဲသ့ၣ်ဒီးလံ, ဒီးတၢ်ဂ့ၢ်တၢ်ပိာ်ထွဲသ့ၣ်တဖၣ်အံၤမ့ၢ်နီၤ, ဒီးကမျၢၢ်ခဲအံၤန့ၣ် သူၣ်ပိၢ်သးဝးဝဲဒိၣ်မးလၢဟီၣ်ကဝီၤလၢတၢ်လီၢ်ဖဲန့ၣ် မ့ၢ်တဲဝဲဒၣ် ပှၤသၢဖုန့ၣ် အၢၣ်လီၤအီလီၤသးလၢကမျၢၢ်ကျါဒီး ခဲအံၤဒီးမ့ၢ်က့ၤမၤတၢ်တၢ်မုာ်တၢ်ခုၣ်ဧါနီၤ. ဘၣ်မနုၤဃိလဲၣ် ပှၤသ့ၣ်တဖၣ်န့ၣ် မ့ၢ်တ့ၢ်ခိၣ်စးပှၤန့ၣ် ဘၣ်တဘၣ်န့ၣ် မ့မ့ၢ်လၢ TNLA ဒီး AA အီၤဒ်န့ၣ် ကစဲးဒုးဒံးတၢ်သ့, မ့မ့ၢ်လၢ MNDAA တဖုအီၤဒ်န့ၣ် ဘၣ်တဘၣ်န့ၣ် ကကွၢ်ဝဲလၢတရူးအတၢ်ဟ့ၣ်စုနဲၣ်ကျဲအီၤ, တရူးမ့ၢ်မၢမၤတကမၤ, တရူးမ့ၢ်မၢပတုာ်တကပတုာ်, အလၢ်လၢ်အိၣ်သ့, ပှၤသ့ၣ်တဖၣ်န့ၣ် တကွၢ်တၢ်လၢကမျၢၢ်ဂီၢ်ခဲလၢာ်ဘၣ်, ဟံးဝဲခီၣ်တဃာ်ဒီး အဝဲဒုးကးသးလီၤ. ပှၤသ့ၣ်တဖၣ်ဘၣ်တဘၣ်န့ၣ် ကမၤဝဲဒၣ်မုၢ်ကျိၤဝဲၤကွာ်တၢ်ကစၢ်သ့ၣ်သ့သ့မ့ၢ်နီၤ. Okay, တၢ်ဂ့ၢ်တၢ်ကျိၤလၢမၤန့ၢ်ဝဲတၢ်သးလီၤပလိာ်ဒီးတၢ်ဒုးကဲထီၣ်က့ၤအဂ့ၢ်န့ၣ် ကတဲပၠးဒီပုၢ်ဒီဝဲၢ်ခဲအံၤမ့ၢ်နီၤ. Okay, တၢ်ကစီၣ်ဒ်န့ၣ် စးထီၣ်သးဒ်အံၤ စးထီၣ်သးဒ်န့ၣ် အဝဲဒၣ်ပကတဲတၢ်ခါဒ်တကိးလၢညါတၢ်ကစီၣ်ခိၣ်တီလီၤ. တၢ်ကစီၣ်ခိၣ်တီဒီဒူၣ်လီၤ. ဟဲလီၤဝဲလၢ အဝဲတၢ်ကစီၣ်လၢအဒူၣ်အထီမ့ၢ်သန့သ့ၣ်တဖၣ်ဒီဒူၣ်လီၤ. တဂၤလၢကွဲး တဂၤလၢဃုသ့ၣ်ညါ တဂၤလၢ အဝဲဒိးန့ၢ်ဘၣ် ဘၣ်ဆၣ်တၢ်ခဲလၢာ်လီၤပလိာ်လိာ်သးသ့ၣ်တဖၣ်မ့ၢ်နီၤ. ဒီးယစံးဝဲတၢ်ကစီၣ်န့ၣ် ခံပတီၢ်လၢအဝဲဒၣ်ဘၣ်ဃးဝဲဒၣ်လၢ တၢ်ဂ့ၢ်သ့ၣ်တဖၣ်န့ၣ် ယကစးန့ၢ်ဒီပုၢ်ဒီဝဲၢ်လၢ အဝဲသ့ၣ်မၤန့ၢ်တၢ်သးလီၤပလိာ်ဝံၤဒီး တၢ်ဒုးက့ၤကဲစးထီၣ်အဂ့ၢ်ဒ်လဲၣ်, ဒီးသိၣ်မှံၤလၢပၣ်ဃုာ်လၢအကျါ ကရၢသၢဖုအကျါတဖုအကျါန့ၣ် အတၢ်ကိးသတြီထီၣ်က့ၤအိၣ်က့ၤဒ်လဲၣ်အဂ့ၢ်မ့ၢ်နီၤ. Okay, တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဒ်အံၤမ့ၢ်နီၤ. တရူးပဒိၣ်အပှၤဘၣ်မူဘၣ်ဒါတဖၣ်ခိၣ်နၢ်တဖၣ်နီၤ နုာ်လီၤမၤဃူမၤဖိးဝဲ ဒီးဘှါရှဲဝဲတၢ်ဂ့ၢ်သ့ၣ်တဖၣ်မ့ၢ်နီၤ. ဘှါရှဲဝဲတၢ်ဂ့ၢ်ဘၣ်ဃးဒီး သုးမီၤစိရိၤဒီးသိၣ်မှံၤသုးသၢဖုအဘၢၣ်စၢၤတၢ်ဂ့ၢ်တဖၣ်အံၤ ခံခီခံကပၤလၢ မၤန့ၢ်ဝဲတၢ်အၢၣ်လီၤအီလီၤ, မၤန့ၢ်ဝဲဒၣ်တၢ်အၢၣ်လီၤအီလီၤ ဘၣ်ဃးတၢ်ပတုာ်တၢ်ခးအဂ့ၢ်န့ၣ် သိၣ်မှံၤသၢဖုအခၢၣ်စးလၢအမ့ၢ်ဝဲ MNDAA န့ၣ် ပာ်ဖျါထီၣ်ဝဲဒၣ်လၢ လါ January 12 သီအနံၤန့ၣ်လီၤ. ထုးထီၣ်ပာ်ဖျါဝဲဖဲန့ၣ် အဝဲန့ၣ် MNDAA တပၤနီၤ ပာ်ဖျါထီၣ်ဝဲ, ပာ်ဖျါထီၣ်ဝဲလံ, တဲဝဲလၢမၤန့ၢ်လံအၢၣ်လီၤအီလီၤလံ. ဘၣ်ဆၣ်သနာ်က့န့ၣ် သုးမီၤစိရိၤတၢ်မုာ်တၢ်ခုၣ်နီၤ တၢ်ကရၢကရိလၢမ့ၢ်ဝဲ သုးမီၤစိရိၤတၢ်မုာ်တၢ်ခုၣ်ကရၢဘၣ်ဃးဒီးကလုာ်ဒူၣ်ဖိကမံးတံာ်ခၢၣ်စးလၢ NSPNC, NSPNC တၢ်တဖုန့ၣ် အဝဲဘၣ်ဃးလၢဟးလူၤမၤတၢ်မုာ်တၢ်ခုၣ် မီၤစိရိၤပှၤတဖုန့ၣ် ဒီးကဲထီၣ်လၢ KNU အပူၤကွံာ်လဲၤထံၣ်လိာ်သးမ့ၢ်ဂ့ၤ ပှၤတဖုတဖုလၢမ့ၢ်လဲၤမၤဝဲဒၣ် အဝဲ no ceasefire မ့ၢ်ဂ့ၤ တၢ်ပတုာ်တၢ်ခးန့ၣ် အဝဲခၢၣ်စးလၢမီၤစိရိၤတကပၤတဖုအံၤန့ၣ် အဝဲသ့ၣ် လဲၤထံၣ်လိာ်သးဒီး အဝဲ ပကတဲလၢသိၣ်မှံၤသၢဖုလၢအမ့ၢ်ဝဲ MNDAA ဒီး AA ဒီး TNLA တၢ်သၢဖုန့ၣ် ဒီးအဝဲသ့ၣ်ခၢၣ်စးလၢထံၣ်လိာ်သးတၢ်လီၢ်ဒ်န့ၣ် လၢမ့ၢ်ဝဲဒၣ်တရူးကီၢ်လၢကူမဲန့ၣ်အဝ့ၢ်, ကူမဲန့ၣ်အဝ့ၢ်န့ၣ် အိၣ်စီၤစုၤဝဲဒၣ်ဒီးတရူးဒီးကီၢ်ပယီၤကီၢ်စဲၣ်န့ၣ် ကံလိ 400, ဒီးဖဲကူမဲအဝ့ၢ်န့ၣ် ဖဲလါ January သီ 10 တုၤဝဲဒၣ်လၢ အဝဲဒၣ် 11 သီ 2024 အနံၣ်န့ၣ် ဒီးမၤဝဲတၢ်အိၣ်ဖှိၣ်ဖဲန့ၣ်ဝံၤဒီး မၤဝဲတၢ်သးလီၤပလိာ် ဒိးန့ၢ်ဘၣ်ဝဲတၢ်သးလီၤပလိာ်လၢခၢၣ်စးတဖၣ်ခံခီခံကပၤလၢ ဒီးခီပညီန့ၣ် ပဒိၣ်ပပှၢ်သ့ၣ်တဖၣ်လဲၤထံၣ်လိာ်သးဖဲန့ၣ် အသ့ၣ်ပဒိၣ်ပပှၢ်တဖၣ်န့ၣ် ဖဲန့ၣ်ဝံၤန့ၣ် တၢ်ဂ့ၢ်တၢ်ကျိၤသၢခါလၢပာ်န့ၢ်ဝဲဒၣ်န့ၣ် မၤန့ၢ်ဝဲတၢ်ဂ့ၢ်တၢ်ကျိၤ အဝဲသၢပတီၢ် ခီပညီန့ၣ် တၢ်ထံၣ်လိာ်တၢၣ်ပီၣ်သကွဲးပှဲၤထီၣ်ဝဲဒၣ်သၢဘျီတဘျီ ဖဲအဝဲသ့ၣ်စးထီၣ်ဝဲတၢ်ဒုးတၢ်ယၤ ယံာ်ဝဲဒၣ်ခံလါအံၤမ့ၢ်နီၤ အတီၢ်ဝံၤ သၢဘျီတီၢ်ပူၤန့ၣ် ဖဲလါ January 11 သီ ဟါလီၤခီ 9 နၣ်ရံၣ်န့ၣ် ဒိးန့ၢ်ဘၣ်ဝဲတၢ်စံးဆၢဆၢတဲာ်လီၤဝဲဒၣ်ဖဲန့ၣ် နီၣ်ဂံၢ်တၢ စးထီၣ်ဝဲဒၣ်လါ January 11 သီ 2024 ဟါလီၤခီ 9 နၣ်ရံၣ် ဒီးဆူမဲာ်ညါန့ၣ် ပဝဲခံခီခံကပၤလၢအဘၢၣ်စၢၤ ခီပညီသၢဖုန့ၣ် ပာ်ဖှိၣ်သးတဖုဃီမ့ၢ်နီၤ Three Brotherhood Team မ့ၢ်နီၤ အဝဲဘၣ်ဃးလၢ သၢဖုန့ၣ်တဖုဃီဒ်န့ၣ် ဒီးမီၤစိရိၤတဖုအဘၢၣ်စၢၤန့ၣ် ပဝဲသၢဖု ခံခီခံပၤလၢအဘၢၣ်စၢၤန့ၣ် ဘၣ်ဃးဝဲဒၣ်လၢ တၢ်ဘၣ်သဂၢၢ်တၢ်ခးလိာ်သးသုတအိၣ်လၢၤတဂ့ၤ, တၢ်ဂ့ၢ်မ့ၢ်ကဲထီၣ်လၢတၢ်တဲအါလိာ်သး တၢ်ခးမ့ၢ်ကဲထီၣ်ဘၣ်ဖုးလၢသုးတးသ့ၣ်တဖၣ်မ့ၢ်နီၤ န့ၣ် ပကထံၣ်လိာ်ကတိၤဘှါရှဲတၢ်ဂ့ၢ်လၢအစိၤလၢအချ့ ခီပညီန့ၣ် သုတကီကီသု သုမ့ၢ်ထံၣ်လိာ်သး သုတခးလိာ်သးလၢၤတဂ့ၤ, ဒီးသုတကီကီသုမ့ၢ်တဲအါဂဲၤငါလိာ်သး မ့ၢ်ခးလိာ်သးဘၣ်ဖုး မ့ၢ်ဒုးအီၣ်ဖဲန့ၣ် ပကဘှါရှဲတၢ်ဂ့ၢ်လၢအချ့ မၤန့ၢ်ဝဲတၢ်သးလီၤပလိာ်ဒ်န့ၣ် တထံၣ်အဂ့ၢ်မ့ၢ်နီၤ. ဒီးခံထံၣ်တထံၣ်န့ၣ် လၢတၢ်သးလီၤပလိာ်ခံကပၤလၢ အဝဲကစဲးဖီၣ်ဂၢၢ်ဖီၣ်ကျၢၤဝဲ ကဂၢၢ်ကကျၢၤဝဲ ဆူမဲာ်ညါကျၢၤမုဆူလီၤစိၤအဂီၢ်န့ၣ် ယိၤဒိၣ်ကီၢ်စဲၣ်ကလံၤစိးတကပၤနီၤ ဘၣ်ဃးဝဲလၢသုးမီၤစိရိၤစခါ ဒုးယၤလူၢ်တၢ်လီၢ်ဟီၣ်ကဝီၤဒီးတၢ်လီၢ်အါတီၤတဖၣ်န့ၣ် အဝဲဒၣ်သိၣ်မှံၤသၢဖုအသုးန့ၣ် တဘၣ်ဟဲထီၣ်ခးဝဲလၢၤတဂ့ၤ, ဒီးတဘၣ်ဟဲဒုးလၢၤတဂ့ၤန့ၣ် ကပတုာ်ဝဲတၢ်ဒုးလၢအစိၤအချ့န့ၣ် အဝဲသ့ၣ်မၤန့ၢ်ဝဲတၢ်အဝဲအၢၣ်လီၤတူၢ်လိာ်သကိးဝဲ ဒီး ဒ်န့ၣ်အသိးစ့ၢ်ကီးသုးမီၤစိရိၤတကပၤန့ၣ် ဘၣ်ဃးဒီးသိၣ်မှံၤသၢဖုထီၣ်မၤန့ၢ်ဝဲတၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် ဝ့ၢ်သ့ၣ်တဖၣ်တၢ်လီၢ်အါတီၤန့ၣ် တဘၣ်ခးလီၤကျိဖးဒိၣ်လၢၤတဂ့ၤ, တဘၣ်အဝဲဟဲတၢၤလီၤမ့ၣ်ပိၢ်ဒီးကဘီယူၤလၢၤတဂ့ၤန့ၣ် အဝဲသ့ၣ်အၢၣ်လီၤတူၢ်လိာ်ဝဲလၢခံခီခံကပၤလၢ လၢတမၤဝဲနီတပၤလၢၤဘၣ်, အၢၣ်လီၤတူၢ်လိာ်ဝဲ အဝဲတၢ်ဂ့ၢ်တၢ်ကျိၤဖဲန့ၣ်န့ၣ် အဝဲသးလီၤပလိာ်ဃုာ်ဝဲမ့ၢ်နီၤ, အၢၣ်လီၤဝဲခံခီခံပၤလၢ အဝဲတဖုတထီၣ်ခးလၢၤဘၣ်, အဝဲတဖုန့ၣ်တဟဲတၢၤလီၤမ့ၣ်ပိၢ်ဘၣ်ဒ်န့ၣ် အဝဲန့ၣ်မ့ၢ်ဖဲအဝဲသ့ၣ်မၤန့ၢ်တၢ်သးလီၤပလိာ်ဆၢကတီၢ်ခါန့ၣ် ဒီးသၢထံၣ်တထံၣ်န့ၣ် တဲဝဲဒ်လဲၣ်နီၤ, လၢခံခီခံကပၤလၢအဘၢၣ်စၢၤန့ၣ် တၢ်လီၢ်ဒ်အမ့ၢ်ဝဲဒၣ်တရူးကီၢ် ဒီးကီၢ်ပယီၤကီၢ်ဆၢနီၤ, တရူးထံဖိကီၢ်ဖိအိၣ်ဆိးအလီၢ်အကျဲသ့ၣ်တဖၣ်နီၤ, ခီပညီန့ၣ် ပကီၢ်ဆၢ ဒီးပှၤကီၢ်ပယီၤဖိအိၣ်ဆိးအလီၢ်အကျဲသ့ၣ်တဖၣ်မ့ၢ်နီၤ, အဝဲ ဒီးတရူး ပဒိၣ်ပပှၢ်လၢတၢ်ဟဲဘျၢလီၤဝဲဒၣ်ကျိၣ်စ့ ဟီၣ်ကဝီၤတၢ်သူၣ်ထီၣ်ဘှီထီၣ်သ့ၣ်တဖၣ် တၢ်ဘံၣ်တၢ်ဘၢအလီၢ်သ့ၣ်တဖၣ်န့ၣ် သုတၢ်တဘၣ်မၤဟးဂီၤတဂ့ၤ, ဒီးတၢ်တဘၣ်မၤတံာ်တာ်အီၤတဂ့ၤန့ၣ် အဝဲသ့ၣ်အၢၣ်လီၤတူၢ်လိာ်ဃုာ်ဝဲဖဲန့ၣ်တဘျီဃီန့ၣ်လီၤ. အၢၣ်လီၤသးလီၤပလိာ်ဝဲတဘၣ်မၤဟးဂီၤတဂ့ၤ, ခီပညီခးလီၤကျိဖးဒိၣ်တဂ့ၤ, မၤဘၣ်ဒိကမျၢၢ်တဂ့ၤ ဖဲကီၢ်ဆၢဒ်န့ၣ် ဘၣ်ဆၣ်သနာ်က့န့ၣ် လၢန့ၣ်အမဲာ်ညါ တရူးထံကီၢ်ခိၣ်နၢ်ပဒိၣ်လၢအနုာ်လီၤဘှါရှဲတၢ်ဂ့ၢ် လၢပှၤခံဖုအံၤ ဘၢၣ်စၢၤန့ၣ် ပာ်ဖျါထီၣ်ဝဲတၢ်ဂ့ၢ်သ့ၣ်တဖၣ်န့ၣ် လၢပှၤခံဖုအံၤအၢၣ်လီၤတူၢ်လိာ်ဝဲလၢမၤန့ၢ်ဝဲဒၣ်တၢ်ပတုာ်တၢ်ခးအဂ့ၢ်န့ၣ်လီၤ. ဘၣ်ဆၣ်သနာ်က့ ခံခီခံကပၤလၢတၢ်မၤန့ၢ်တၢ်သးလီၤပလိာ် အဝဲတၢ်ပတုာ်တၢ်ခးဘၣ်ဆၣ်သနာ်က့န့ၣ် လၢသိၣ်မှံၤသၢဖုအကျါ တဖုလၢအမ့ၢ်ဝဲဒၣ် AA မ့ၢ်နီၤ, အဝဲ ရခိုင်တပ်တော် AA န့ၣ် ဖဲအသုးခိၣ်ကျၢၢ်လၢအမ့ၢ်ဝဲသုးခိၣ်ကျၢၢ်ထိမြတ်နိုင် မ့ၢ်နီၤ, အသုးခိၣ်ကျၢၢ်ထိမြတ်နိုင်န့ၣ် ပာ်ဖျါထီၣ်ဝဲဒၣ်လၢ ပဝဲဒၣ်သိၣ်မှံၤသၢဖုအံၤ ပဂဲၤဆၢထၢၣ်လၢကီၢ်ပယီၤဒီတဘ့ၣ် ကမျၢၢ်တၢ်မုၢ်လၢ်ဒီး တၢ်အဝဲ တၢ်ကဘၣ်ဒုးလီၤပှီၢ်ကွံာ်သုးမီၤစိရိၤတုၤအဂ့ၢ်တဲာ်တစုန့ၣ် ပကဂဲၤဆၢထၢၣ်ဃုာ်ဒီးထံဖိကီၢ်ဖိ တသွံၣ်ဃီတညၣ်ဃီလီၤန့ၣ် အဝဲ ပာ်ဖျါထီၣ်ဝဲဒၣ်ဖဲ လါ January 12 သီအနံၤ ဖဲမုၢ်ဃ့ၢ်လီၤ 1 နၣ်ရံၣ် 55 မံးနံးလၢ အဝဲ page တၢ်ကစီၣ်မ့ၢ်ဂ့ၤ ရၤလီၤဝဲဒၣ်ဖဲန့ၣ်န့ၣ်လီၤ. အဝဲန့ၣ်ပသ့ၣ်ညါဘၣ်ဝဲဒၣ်လၢ အဝဲပကွၢ်လီၤလၢ အဝဲတဖုအီၤဒ်န့ၣ် လၢခိၣ်ဒုးယၤခိၣ်နၢ်ဘၣ်န့ၣ်အီၤဒ်န့ၣ် ပကတဲပဒိၣ်အီၤဒ်န့ၣ် သးလီၤပလိာ် လၢဒုးယၤပာ်လီၤဂာ်လၢတကဲထီၣ်ဒိၣ်ဒိၣ်ဘၣ်. ဒီးအဝဲကွဲးဒ်လဲၣ်နီၤ ဒီး MNDAA အဝဲသိၣ်မှံၤသၢဖုအကျါလၢမ့ၢ်ဝဲဒၣ် MNDAA တဖုအံၤန့ၣ် ဖဲ 1989 အခါန့ၣ် အဝဲသ့ၣ် မ့ၢ်ဝဲဒၣ်ကီၢ်ပယီၤ Communist Party ပှၤတဖုစ့ၢ်ကီး ဖဲကီၢ်ပယီၤ Communist Party လီၤပှီၢ်ကွံာ်ဝဲအလီၢ်ခံန့ၣ် ဖဲန့ၣ်အခါန့ၣ် ပှၤလၢတနီၤနီၤဟဲက့ၤစံၣ်အိၣ်လၢမၤနၢၤပျီ Communist Party သ့ၣ်တဖၣ်န့ၣ် တနီၤနီၤဟဲက့ၤအိၣ်ဂ့ၤလၢ KNU တၢ်ကဟုကယာ်ဖီလာ်အိၣ်ဒီဒူၣ်, တနီၤနီၤဒီးစံၣ်လၢတရူးကီၢ်အိၣ် တနီၤနီၤဒီး အဝဲက့ၤဟ့ၣ်လီၤက့ၤတၢ်စုကဝဲၤလၢသုးမီၤစိရိၤအိၣ်ဖဲန့ၣ်မ့ၢ်နီၤ ဖဲ 1989 ဆၢကတီၢ်န့ၣ် ပှၤလၢချုးန့ၢ်စိၤစုၤန့ၢ်စီၣ်တဖၣ်ကသ့ၣ်ညါဝဲအါန့ၢ်ပှၤမ့ၢ်နီၤ, ဒီးဖဲန့ၣ်တၢ်ဒုးဆူၣ်ဝဲစ့ၢ်ကီးဖဲမ့လါတၢ်ဒုးဖဲန့ၣ်အခါန့ၣ်မ့ၢ်နီၤ ဖဲန့ၣ်ဆၢကတီၢ်စ့ၢ်ကီးလၢ အဝဲ KNU ဟီၣ်ကဝီၤပူၤတကပၤနာ်က့သ့ၣ် တၢ်ဒုးဖးဒိၣ်ယံလီၤဖဲန့ၣ်, အဝဲဖဲန့ၣ်အီၤဒ်န့ၣ် ဖဲတကထိ အဝဲ Communist Party လီၤပှီၢ်ဝံၤလီၤဒ်န့ၣ် ပကတဲ 1989 န့ၣ် လီၤပှီၢ်ဝံၤလီၤဒ်န့ၣ် ဖဲန့ၣ်ပယီၤန့ၣ်ထုးဖှိၣ်သးဒီးဟဲက့ၤသဲးဖှိၣ်ဝဲဒၣ်လၢ အဝဲဒၣ်မၤနၢၤပျီဟီၣ်ကဝီၤလၢ အဝဲပကတဲလဲၣ် လၢ ပကညီကီၢ်စဲၣ်တၢ်ပၢဟီၣ်ကဝီၤမ့ၢ်နီၤ ဖဲန့ၣ်သိၣ်မှံၤအဂၤသ့ၣ်တဖၣ်တဟူးတဂ့ၤနီတဖုဘၣ် အိၣ်ဝဲဒၣ်ဘှ့ၣ်ကလၢ်လီၤဒီး ဟဲသဒၣ်တံၢ်ဝဲဘၣ် ဟဲသဒၣ်တံၢ်ဖှိၣ်ဝဲဒၣ်ပကညီဖိဖဲန့ၣ်မ့ၢ်နီၤ ဖဲန့ၣ် ဒီးဖဲန့ၣ်အဆၢကတီၢ်ဂၤန့ၣ် ပသ့ၣ်ညါဝဲလၢပှၤတဖုအံၤန့ၣ် တဲဝဲဒၣ်မ့ၢ်နီၤ အဝဲမ့ၢ်စ့ၢ်ကီးဝဲဒၣ် communist လွံၢ်ဖုအကျါလၢဘၣ်တၢ်ဃုထၢတဖုစ့ၢ်ကီး ဘၣ်ဆၣ်သနာ်က့ပှၤတဖုအံၤလၢ 2009 န့ၣ် တၢ်ဂ့ၢ်တၢ်ကျိၤဒ်တဲတ့ၢ်အသိးလီၤမ့ၢ်နီၤ ကဲထီၣ်သးလၢတၢ်ကမၢခီတလဲလၢ BGF တတူၢ်လိာ်ဝဲဘၣ်ဒီး ဖဲ 2009 လါ August ဆၢကတီၢ်န့ၣ် မီၤစိရိၤနုာ်လီၤဒုးဝဲသ့ၣ်ဖဲန့ၣ် ဒီးမၤန့ၢ်တ့ၢ်တၢ်လီၢ်အါအိၣ်လီၤ. ဒီးတ့ၢ်တၢ်လီၢ်တၢ်ကျဲသ့ၣ်တဖၣ်နုာ်လီၤအိၣ်ဝဲလၢမီၤစိရိၤစုဒုၣ်စုတီၤဖီလာ် သနာ်က့လၢဟီၣ်ကဝီၤတၢ်လီၢ်သ့ၣ်တဖၣ်အံၤန့ၣ် ကန့ၢ်က့ၤဝဲအဂီၢ်အံၤန့ၣ် အဝဲန့ၣ်အိၣ်လၢတရူးတၢ် plan လီၤမ့ၢ် ပသ့ၣ်ညါမ့ၢ်နီၤ အဝဲခိၣ်တိၤန့ၣ် တရူးန့ၣ် အမၢဝဲမီၤစိရိၤန့ၣ် ကမၤလီၤစှၤဝဲဒၣ်ဘၣ်ဃးတၢ်မူၤတၢ်ဘှီးလၢကီၢ်ဆၢ မီၤစိရိၤတဃုာ်ထီၣ်ဘၣ်ဒီး အဝဲဆီၣ်တခူထီၣ်ဝဲဒၣ် အဝဲဒၣ်ကိးကၣ်န့ၣ် အဝဲကိးကၣ်အဖှဲးတဖှဲး ကိးကၣ်အဖှဲးတဖှဲးအီၤဒ်န့ၣ် တဲတရူးကျိာ် သူတရူးစ့ ဒီးအိၣ်လၢကီၢ်ပယီၤပူၤ ခီပညီန့ၣ် အဝဲမ့ၢ်ပှၤလၢ ဘၣ်တၢ်ဖီၣ်ပျံၤလၢတရူးစ့ၢ်ကီး ဒီးအဝဲသ့ၣ်မ့ၢ်စ့ၢ်ကီးဝဲ ကလုာ်ဒူၣ်တဒူၣ်စ့ၢ်ကီးလီၤ. သနာ်က့န့ၣ် ပှၤတဖုအီၤဒ်န့ၣ် ဒ်သိးလၢအသ့ၣ်ထံရူၢ်ကီၢ်သဲးကဂ့ၢ်ဝီကလဲၤသးအဂီၢ်အီၤဒ်န့ၣ် အသ့ၣ်ဖီၣ်ဃုာ်မၤပာ်ဖှိၣ်ဃုာ်သးဒီးသိၣ်မှံၤသၢဖု ဒီးကါလါဝဲဒၣ်လၢ အဝဲသ့ၣ်ကဂဲၤဆၢထၢၣ်လၢကမျၢၢ်အဂီၢ်ဒီးဒုးဝဲလီၤ. ဘၣ်ဆၣ်သနာ်က့မ့မ့ၢ်လၢသိၣ်မှံၤဝဲသၢဖုခံဖုအီၤဒ်န့ၣ် အဝဲသ့ၣ်အိၣ်ဒီးဟီၣ်ကဝီၤလီၤတံၢ်လီၤဆဲး အိၣ်ဒီးတၢ်စံၣ်စိၤတဲစိၤလၢအနုာ် ဒီးအဝဲသ့ၣ်မ့ၢ်တ့ၢ်ဝဲကလုာ်ဒူၣ်ဖိစဲးနီၣ်လၢ အိၣ်တ့ၢ်ပာ်လၢနံၣ်လၢ အဝဲအကထိထိလၢကယၤလၢတၢ်ပာ်ပနီၣ်စ့ၢ်ကီးအဃိန့ၣ် အသ့ၣ်တၢ်ဂဲၤဆၢထၢၣ်အီၤထံရူၢ်ကီၢ်သဲးတမံၤ လၢတဖုအီၤဒ်န့ၣ် အဝဲသ့ၣ်အီၤဒ်န့ၣ် အဝဲခိၣ်စးလီၤ အဝဲကွၢ်လၢအမံၤလီၤမ့ၢ်နီၤ. အဃိတၢ်ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ဖဲအသ့ၣ်မၤန့ၢ်တၢ်သးလီၤပလိာ်ဝံၤလံ ဒီးတဲလၢတခးလိာ်သးလၢၤဘၣ် ဒီးမၤန့ၢ်ဝံၤသၢဘျီတဘျီဝံၤအလီၢ်ခံန့ၣ် ပသ့ၣ်ညါဝဲဒၣ်လၢ အဝဲဒၣ်တရူးတၢ်ရဲၣ်တၢ်ကျဲၤအဃိန့ၣ် ပသ့ၣ်ညါဝဲဒၣ်လၢသိၣ်မှံၤသၢဖုအံၤန့ၣ် တၢ်သးလီၤပလိာ် အိၣ်ဝဲလၢခံခီခံကပၤလၢာ် တၢ်တဘၣ်ခးလိာ်သးလၢၤဘၣ်အဂ့ၢ်အကျိၤဝံၤန့ၣ် မၤန့ၢ်ဝဲဒၣ်ဝံၤအလီၢ်ခံ ဖဲလါ January အဝဲ 12 သီ ဖးဖီမုၢ်အဆၢကတီၢ်လိၤလိၤန့ၣ်လီၤ. ဖဲနီၢ်နီၢ် လါ January 11 သီ ဟါလီၤခီ 9 နၣ်ရံၣ်န့ၣ် မၤန့ၢ်ဝဲ အဝဲ ပျဲၢ်ကါယဲၢ်စဲယ့မ့ၢ်ဧါ 9, 10, 11, 12 အဝဲပကတဲယၤလဲၣ် ခံ အဝဲ 3 နၣ်ရံၣ်တီၢ်ပူၤလီၤ. 3 နၣ်ရံၣ်တီၢ်ပူၤဒီး ခီလီၤဝဲဆူမုၢ်နၤယိၤ 12 နၣ်ရံၣ်ဖးဖီမုၢ်န့ၣ် ခီဃီၤဆူ 12 သီလံမ့ၢ်နီၤ. မ့ၢ်လဲၤလၢမုၢ်ထူၣ်အီၤဒ်န့ၣ် လၢဟါလီၤခီလၢမုၢ်ဂီၤခီလၢနပာ်ဒ်န့ၣ် 12 သီလၢကညီကီၢ်တပၤန့ၣ် ဖဲန့ၣ်အဆၢကတီၢ်န့ၣ် တဲဝဲဒၣ်မ့ၢ်နီၤ လၢကီၢ်ပယီၤကလံၤထံးတကပၤ ယိၤဒိၣ်ကီၢ်စဲၣ်ကလံၤထံးတကပၤမ့ၢ်နီၤ လၢပသ့ၣ်ညါဝဲလၢအမ့ၢ်ဝဲဒၣ် sorry ယိၤဒိၣ်ကီၢ်စဲၣ်ကလံၤထံးတကပၤ တၢ်လီၢ်လၢအမ့ၢ်ဝဲဒၣ်နီၤ ပသ့ၣ်ညါဝဲဒၣ်လၢ ကၠီၣ်မဲ မီကိ ဒီး သံပီၤ သံဘီ ဒီးလါၡိဝ့ၢ်သ့ၣ်တဖၣ်န့ၣ် သုးမီၤစိရိၤစးထီၣ်ခးလီၤကျိဖးဒိၣ်ဒီး ဟဲတၢၤလီၤတၢ်ကဘီယူၤန့ၣ်လီၤ. မ့ၣ်ပိၢ်ဒီးကဘီယူၤန့ၣ်လီၤ. ဒီးဖဲနီၤ အဝဲစးထီၣ်ဝဲဒၣ်ဖဲလါ January 12 သီ 2024 ဖးဖီမုၢ်အဆၢကတီၢ်န့ၣ် တီတီန့ၣ် အဝဲဒၣ် အဝဲပသ့ၣ်ညါဝဲဒၣ်လၢသုးမီၤစိရိၤသ့ၣ်တဖၣ်န့ၣ် ခးလီၤဝဲဒၣ်ကျိဖးဒိၣ်လၢကၠီၣ်မဲအကီၢ်ဆၣ်ဖဲန့ၣ် ဒီးဖဲကိးဝဲဒၣ်လၢဖၣ်ပူၣ်သဝီ ခးလီၤဝဲကျိဖးဒိၣ် ခံဝီဝံၤအလီၢ်ခံန့ၣ် ဒီးပသ့ၣ်ညါကဒီးလၢမုၢ်ဝါထီၣ်နၣ်ရံၣ် 10 44 မံးနံးအဆၢကတီၢ်ဒီး ခးလီၤကဒီးဝဲဒၣ်ကျိဖးဒိၣ်ဆူနီၣ် မိၢ်ကိအကီၢ်ဆၣ်တကပၤ ဟီၣ်ကဝီၤ ဒီးသုးမီၤစိရိၤဖဲအိၣ်ဆီလီၤသးဖဲ အဝဲဖၠူယီသဝီတဖၣ်န့ၣ် ခးဝဲဒၣ်ကျိဖးဒိၣ်ဆူ တဲဝဲဒၣ် အထဲးညီၣ်ကိသဝီန့ၣ် ခံဝီကဒီးဖဲန့ၣ်န့ၣ်လီၤ. မၤကဒီးဖဲလါ January 12 သီ 2024 မုၢ်ဃ့ၢ်လီၤ 1 နၣ်ရံၣ်ဒီး 6 မံးနံးအဆၢကတီၢ်န့ၣ် သုးမီၤစိရိၤလၢအအိၣ်ဆီလီၤအသးလၢ သံဘီအကီၢ်ဆၣ်တကပၤစ့ၢ်ကီး ခးလီၤကဒီးကျိဖးဒိၣ်လၢ အဝဲဒၣ်ကိးဒၣ်လၢ ဖးဟဲသဝီ အဝဲတဘျီ ဒီးဖဲလါ January 12 သီ 2024 ကဘၣ်ဝဲဒၣ်လၢဂီၤခီတပၤလံ တၢ်လီၢ်လၢအဂၤတီၤ 9 နၣ်ရံၣ် 25 မံးနံးအဆၢကတီၢ်ဟီဒ်န့ၣ် သုးမီၤစိရိၤလၢအအိၣ်ဆီလီၤအသးလၢလါစိတကပၤန့ၣ် အဝဲလါစိ အကီၢ်ဆၣ်ဟီၣ်ကဝီၤ အိၣ်ဝဲဒၣ်လၢနၢ်ပီၣ်သဝီ စခါဖဲန့ၣ် ခးလီၤဝဲကျိဖးဒိၣ်ဆူ ကိပီၣ်သဝီန့ၣ် ဃုဝီန့ၣ်လီၤ. သဝီတယါလီၤဝဲပှဲၤကယၤလဲၣ်သ့ၣ်ညါ ပှဲၤဖျၢၣ်သ့ၣ်ညါ ဃုဝီန့ၣ်လီၤ. ဒီးမၤကဒီးဝဲဒၣ်လၢလါ January 12 သီ 2024 ကဘၣ်ဝဲဒၣ်ဖဲ 12 နၣ်ရံၣ် 45 မံးနံး မုၢ်ဃ့ၢ်လီၤဆၢကတီၢ်မ့ၢ်နီၤ ဖဲန့ၣ် မုၢ်ထူၣ်ကခီဃု မုၢ်ဃ့ၢ်လီၤဆၢကတီၢ်န့ၣ် သုးမီၤစိရိၤလၢအအိၣ်လၢလါစိအကီၢ်ဆၣ် ကိးဝဲဒၣ်လါစိကီၢ်ဆၣ်လၢစခါသ့ၣ်တဖၣ်န့ၣ် ခးလီၤဝဲကျိဖးဒိၣ်ဆူ အဝဲ ကိးဒၣ်လၢ ဖခံနုၣ် ဖခံနုၣ်သဝီသၢဝီဝံၤဒီး မုၢ်ဃ့ၢ်လီၤ 1 နၣ်ရံၣ် 75 မံးနံးအဆၢကတီၢ်န့ၣ် ခးလီၤကဒီးဝဲကျိဖးဒိၣ်ဆူ အ့ၣ်နဲသဝီပူၤလွံၢ်ဝီန့ၣ်လီၤ. ဒီးဖဲလါ January 12 သီ 2024 ဟါလီၤခီ 4 နၣ်ရံၣ်တခီအဆၢကတီၢ်န့ၣ် နၢ်မတူအကီၢ်ဆၣ်နီၤ ကိးဒၣ်လၢမၤလံၤသဝီန့ၣ် သုးမီၤစိရိၤကဘီယူၤဟဲတၢၤလီၤကဒီးမ့ၣ်ပိၢ် ဒီးဘၣ်ဟးဂူာ်ဟးဂီၤဃုာ်ဒီးကၠိ ဒီးကမျၢၢ်ဟံၣ်သၢဖျၢၣ်အဂ့ၢ်န့ၣ်လီၤ. မၤန့ၢ်ဝဲဒၣ်တၢ်အၢၣ်လီၤအီလီၤဝံၤ 3 နၣ်ရံၣ်ဝံၤအလီၢ်ခံလီၤ. ထဲဒၣ်လၢ 3 နၣ်ရံၣ်ဝံၤအလီၢ်ခံန့ၣ် သုးမီၤစိရိၤတဖၣ်စးထီၣ်သူဝဲတၢ်စုဆူၣ်ခီၣ်တကးလီၤ. ဘၣ်ဆၣ်သနာ်က့န့ၣ် လၢ TNLA န့ၣ် ပာ်ဖျါထီၣ်ဝဲတၢ်ဂ့ၢ်လံ လၢမီၤစိရိၤဟဲခးပှၤလံနီၤ ဟဲခးလီၤခး သနာ်က့လၢရၢခၢၣ်ကီၢ်ဆၣ်တကပၤန့ၣ် တၢ်ဒုးတပတုာ်အသးဘၣ် တၢ်ဒုးဆဲးလဲၤအသးလီၤလၢ AA အိၣ်တပၤန့ၣ် သနာ်က့လၢ MNDAA တဖုအီၤဒ်န့ၣ် တဲဝဲဒၣ်လၢပမၤန့ၢ်ဝဲဒၣ် တၢ်ပတုာ်တၢ်ခးလံန့ၣ်လီၤ. ဘၣ်တဘၣ်န့ၣ် သၢဖုန့ၣ် ကက့ၤယါလီၤကဒါသးဒီးဧါ. တၢ်လၢမီၤစိရိၤန့ၣ် အခိၣ်နူာ်ဘူးမး ဒီပုၢ်ဒီဝဲၢ် ဝံသးရၢန့ၣ် ပကတဲလဲၣ် အဝဲသ့ၣ်န့ၣ် ဂ့ၢ်လိာ်ဝဲဒၣ် ဂ့ၢ်လိာ်မး ဝံသးရၢန့ၣ် အပှၤသုးဖိမ့ၢ်ဂ့ၤ မဟာဗျူဟာ စစ်တပ် ပယီၤကိးဝဲဒၣ် မဟာဗျူဟာ အဖွဲ့ န့ၣ် ပှၤသးစၢ်ဖိ လၢအသးနံၣ်အိၣ်ဝဲဒၣ် 19 နံၣ်ဒီး 35 နံၣ်အဘၢၣ်စၢၤသ့ၣ်တဖၣ်န့ၣ် ရွေးန့ၢ်ဝဲဒၣ် အိၣ်အဂၤလၢကယၤ တၢ်လၢမီၤစိရိၤန့ၣ်မ့ၢ်နီၤ ဆှၢဝဲလၢထံဒိၣ်ကီၢ်လဲၤမၤလိတၢ် ဟဲမၤလိတၢ်လၢကီၢ်အမဲရကၤအိၣ် လဲၤမၤလိတၢ်လၢကီၢ်လၤသူကီၢ်အံၣ်စရ့လးအိၣ် လဲၤမၤလိတၢ်လၢကီၢ်အဲကလံးအိၣ် မၤလိတၢ်ထံကီၢ်လၢသ့ၣ်အဝဲသ့ၣ်မၤလိန့ၢ်ဝဲဘၣ်ဃးဝဲလၢကူၣ်သ့ပီညါလၢပၢပြးသနူ ထံဒိၣ်ကီၢ်သဲးဂ့ၢ်ဝီသ့ၣ်တဖၣ်အဃိန့ၣ် အဝဲသ့ၣ်န့ၣ်သ့ၣ်ညါဝဲလီၤ. နစိကနိးကမီၤ နကျိနချံပှၤသၣ်မ့ၢ်ဂ့ၤထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် နတၢ်ဂံၢ်ဂဲၤလိာ်သးလၢဘၣ်ဃးလၢထံဒိၣ်ကီၢ်သဲးမ့ၢ်တအိၣ်ဘၣ်န့ၣ် မ့ၢ်ဒၣ်တၢ်တဖျါမဲာ်လီၤ. တိၢ်နီၣ်တဘျီခါ ပကညီဖိန့ၣ် မၤန့ၢ်ဝ့ၢ်အဖျၢၣ် 60 ဘျဲၣ်လၢကီၢ်ပယီၤဒီတဘ့ၣ်အပူၤမၤန့ၢ်ဝံၤလံ တဖျါမဲာ်ပူၤန့ၣ် ဘၣ်ဟးအိၣ်အံၤလၢသူမွဲကၢၢ်ခိၣ်န့ၣ် ခီဖျိလၢ ခဲအံၤန့ၣ် ပသုးဂံၢ်ဘါအိၣ် ပစုကဝဲၤန့ၣ်အိၣ်လီၤ ပကညီဖိန့ၣ် ဒီးစုကဝဲၤအိၣ်တဘျုးဖုညါအိၣ် ဘၣ်ဆၣ်သနာ်က့န့ၣ် ခီဖျိလၢပထံရူၢ်ကီၢ်သဲးဂံၢ်စၢ်န့ၢ်ဝဲအဃိန့ၣ် တၢ်ခဲလၢာ်န့ၣ် ပျးတီၢ်သးခဲလၢာ်လီၤ. အဃိတၢ်န့ၣ်အီၤဒ်န့ၣ် ခဲအံၤန့ၣ် မီၤစိရိၤန့ၣ်ဂဲၤဝဲဃၣ် စးထီၣ်သီဒီး ပကွၢ်န့ၣ်ဆူၣ်မးနီၤ ဆူၣ်မးသနာ်က့န့ၣ် ယဆိကမိၣ်ဘၣ်လံမး တုၤလၢ ပှၤတဖုလၢပာ်လီၤတၢ်စုကဝဲၤလၢအဂၤလၢကထိကထိဒီး က့ၤက့ၤလၢလီၢ်ခံဒီးက့ၤသဘျ့ဒ်ဒ်ဒီး ပှၤတဖုန့ၣ်ကမၤတၢ်န့ၣ်အိၣ်လံ တၢ်လၢမီၤစိရိၤပှဲၤန့ၣ်ကျဲၤဝဲလီၤ. ဝဲရၢန့ၣ် ဘျၢၣ်သ့ဝၣ်သ့သွံလီၤ နပှဲၤလၢပာ်တသွံ နကျါလၢပာ်တသွံလီၤမးနီၤ အဃိန့ၣ် ပျီလီၤပသးဒီပုၢ်ဒီဝဲၢ်မးနီၤ. ဒ်လဲၣ်ဒ်လဲၣ်အီၤဒီး ပှၤလၢဂဲၤထံဂဲၤကီၢ် ပှၤလၢဂဲၤထံရူၢ်ကီၢ်သဲးဘၣ်ကသ့ၣ်ညါတၢ်အါန့ၢ်ဝဲလီၤမးနီၤ ဝဲန့ၣ်မ့ၢ်ဒၣ်ပမၤတၢ်ကစီၣ်ဖိဒီး ပဂံၢ်ဂ့ၢ်ဘါဒီးပပဲာ်ထံနီၤဖးဆၢလိာ်သးန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမးနီၤ တဟါညါဒ်တၢ်ဂ့ၢ်တၢ်ကျိၤဒ်မ့ၢ်ဒၣ်ထဲအံၤလီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤသ့ၣ်တဖၣ်မ့ၢ်အိၣ်ဒီးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.